ဟါလၢအဂ့ၤ တမူတကိး ဒီပုၢ်ဒီဝဲၢ်သ့ၣ်တဖၣ်ကိးဒံနီၢ်ဂၤဒဲးနီၤ, တနံၤညါအံၤ ယကပာ်ဖျါထီၣ်ပှၤလၢအဆှၢဃီၤစ့ သ့ၣ်တဖၣ်မံၤတစဲးဖိနီၤ. ပှၤလၢအဆှၢဃီၤစ့န့ၣ် Facebook န့ၣ်မံၤဒၣ်လၢ Jack Ball နီၤ. Jack Ball န့ၣ် အနီၢ်ကီၢ်ဒၣ်မံၤလၢ ထူဘီ လီၤနီၤ. အမံၤလၢထူဘီ အဝဲဒၣ်ဆှၢဃီၤစ့လၢညါခံဘျီသၢဘျီလံနီၤ. တဘျီညါအံၤ အဝဲဆှၢဃီၤဒီးအဝဲဒၣ်စ့ခဲလၢာ်န့ၣ် 127,900 ဘး, 127,900 ဘးဒီး 79 စတၢၣ်နီၤ. 79 စတၢၣ်န့ၣ် ပှၤဟ့ၣ်ယၤထီၣ်ဘးတဘး. အဃိသတးဒီးန့ၣ် ယဒိးန့ၢ်ဘၣ်ဝဲဒၣ်စ့န့ၣ် 170,000 နီၤ. အဝဲဒၣ် ထူဘီဒီးအသကိးသ့ၣ်တဖၣ်န့ၣ် ဆှၢဃီၤဝဲဒၣ်ထူဘီဒီး ထူဘီဒီးဒိၣ်ဖု, ထူဘီဒီးဒိၣ်ဖုဆှၢဃီၤဝဲဒၣ် ဒီးအသကိးဒံးခံဂၤသၢဂၤဒံးနီၤ. တအဲၣ်ပာ်ဖျါထီၣ်မံၤဘၣ် အဃိသတးဒီးန့ၣ်ဒီး ပတပာ်ဖျါထီၣ်ဘၣ်နီၤ. အစ့သ့ၣ်တဖၣ်အံၤန့ၣ် အဝဲဒၣ်မၢလီၤဃာ်ယၤလၢတဲဝဲဒၣ် မ့ၢ်မၤစၢၤပှၤဖှီၣ်ပှၤနးန့ၣ် ဒီးခဲလၢာ်န့ၣ်သၢဖျၢၣ်နီၤ. သၢဖျၢၣ်န့ၣ်ဒီးကဲဝဲဒၣ် 75,000 နီၤ. 75,000 ဘျီန့ၣ် အဝဲဒၣ်မၢဟ့ၣ်လီၤဒီးပှၤလၢအလီၤဆီစဲးတဂၤဒီး 20,000 နီၤ. အဃိသတးဒီးန့ၣ်ဒီး မၢဟ့ၣ်လီၤဒီးအဝဲတၢ်အိၣ်ဖှိၣ်သရၣ်တဂၤန့ၣ် 5,000 စ့ၢ်ကီး. အဃိသတးဒီးအစ့န့ၣ် လီၤလၢဝဲဒၣ် အမၢဟ့ၣ်လီၤကဒီးအဝဲ တၢ်မၤဘူၣ်ကဒီးတမၢကဒီး ခဲလၢာ်န့ၣ် အစ့န့ၣ် လီၤလၢဝဲဒၣ်တကလးဒီးတမၢ, တကလးတမၢ. အဃိသတးဒီးအစ့န့ၣ် အိၣ်ပိာ်က့ၤဝဲဒၣ် 17,010 န့ၣ် အဝဲဒၣ်ဟ့ၣ်လီၤယၤ လၢတၢ်လဲၤတၢ်က့ၤလၢသိပှ့ၤချါပှ့ၤအဂီၢ်နီၤ. အဃိသတးဒီးအဝဲအံၤန့ၣ်ဒီး ပစံးဘျုးဘၣ် ထူဘီဒီးအသကိးဒိၣ်ဖု ဒီးအဂုၤအဂၤသ့ၣ်တဖၣ်ဒိၣ်မးနီၤ လၢသူၣ်အိၣ်သးအိၣ်ဆှၢဃီၤဝဲဒၣ်တၢ်မၤစၢၤသ့ၣ်တဖၣ်နီၤ. တၢ်မၤစၢၤသ့ၣ်တဖၣ်န့ၣ်ဒီး အဝဲ ကဲဘျုးကဲဖှိၣ်လၢပှၤဂၤအဂီၢ်နီၤ. ကဲဝဲဒၣ်ဒီး 126, 27, 28 ဖျၢၣ်တဖျၢၣ်နီၤ လၢလဲၤမၤစၢၤဘၣ် ဒီးအစ့အဂုၤအဂၤဒီး 20,000 ဒီးန့ၣ် မၢဟ့ၣ်လီၤလၢပှၤအဂၤတဂၤစ့ၢ်ကီးနီၤ. အဃိသတးဒီးန့ၣ်ဒီး ခဲကီးန့ၣ် သုကထံၣ်ဘၣ် video လီၤ လၢယကလဲၤဟ့ၣ်လီၤကျိၣ်စ့သ့ၣ်တဖၣ် ဒ်သိးဒီးအဝဲဒၣ် မၢလီၤတ့ၢ်လံဃာ်ယၤအသိးန့ၣ်လီၤ. အဃိသတးဒီး ပစံးဘျုးဘၣ်ထူဘီဒီးအသကိးသ့ၣ်တဖၣ်ဒိၣ်မးန့ၣ်လီၤ. ကမၤကတၢၢ်ဆိဘၣ်ယဲထဲအံၤလီၤ. တၢ်ဘျုးလီၤ.